ဆိန့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်ခွဲးယာ်ဘၣ် လၢကဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါလၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. အဆိကတၢၢ်န့ၣ် စံးဘျုးက့ၤကစၢ်ယွၤဒိၣ်မး, ဒီးတဘျီဃီန့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် လၢအိၣ်လၢလီၢ်ယံၤလီၢ်ဘူး လၢထံလီၢ်ကီၢ်ပူၤ ထံလီၢ်ကီၢ်ဂၤသ့ၣ်တဖၣ်ခဲလၢာ်ခဲဆ့, မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤ, မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါ လၢပှၤကညီဘျၢထံခဝ့ၡၢၣ်အခၢၣ်စးလၢအဆိန့ၣ်လီၤ. ပှၤကညီဘျၢထံခဝ့ၡၢၣ်အိၣ်ဒီးတၢ်အိၣ်ဖှိၣ် ကမျၢၢ်ခၢၣ်စးတၢ်အိၣ်ဖှိၣ်ဖးဒိၣ် ဖဲလါယနူၤအါရံၤ 1 သီတုၤလၢ 5 သီ ဖဲ 2020 နံၣ် ဖဲ France ဘျီၣ်ရိဖှိၣ်လၢကီၢ်ဝ့ၢ်တကူၣ်အံၤန့ၣ်လီၤ. ဒီးလၢတၢ်အိၣ်ဖှိၣ်ဖးဒိၣ်တဘျီအံၤန့ၣ် အိၣ်စ့ၢ်ကီးဒီးတၢ်တိာ်ထူ လၢဘၣ်တၢ်ဃုထၢပာ်လီၤလၢအမ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးတၢ်မၤလၢပှဲၤမူဒါန့ၣ်လီၤ. တနံၤဘၣ်တနံၤ ပအိၣ်ဒီးတၢ်တိာ်ထူလၢဘၣ်တၢ်ဃုထၢန့ၢ်ပှၤ လၢပကမူထွဲမၤထွဲအီၤအဂီၢ်န့ၣ်လီၤ. ဒီးတဘျီဘၣ်တဘျီန့ၣ် ပထံၣ်ဘၣ်လၢ ဒ်တၢ်တိာ်ထူသ့ၣ်တဖၣ်လၢအသိးန့ၣ်န့ၣ် တၢ်မၤအသးသ့ၣ်တဖၣ်အိၣ်ထီၣ်ဝဲဒၣ် လၢတၢ်မၤလၢထီၣ်ပှဲၤထီၣ် ပတၢ်တိာ်ထူသ့ၣ်တဖၣ်အံၤန့ၣ်လီၤ. ပတဆိကမိၣ်နီတဘျီလၢ တၢ်ခွဲးတၢ်ယာ်လၢပဒိးန့ၢ်ဘၣ်လၢ ပဘါထီၣ်ဘၣ်ယွၤလၢသရိာ်ပူၤအံၤ ကအိၣ်ပတုာ်ဘၣ်အသး, ဒီးပကအိၣ်ဒီးတၢ်ခွဲးတၢ်ယာ်လၢပကဘါထီၣ်ဘၣ်ယွၤလၢ online ဒ်သိးအံၤနီတဘျီဘၣ်. ဘၣ်ဆၣ်တၢ်မၤအသးသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် ခီဖျိလၢ COVID-19 တၢ်ဆါဖးဒိၣ်တမံၤအဃိန့ၣ်လီၤ. ဘၣ်ဆၣ်သနာ်က့ဒီး ပမုၢ်လၢ်လၢကမ့ၢ်ဒၣ်တၢ်တစိၢ်တလီၢ်, ဒီးအကတီၢ်မ့ၢ်ဘၣ်ဒီး ပကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢပကဘါဘၣ်က့ၤကစၢ်ယွၤလၢသရိာ်စိမိၤအပူၤန့ၣ်လီၤ. ခီဖျိလၢတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်လၢ တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်လၢ online ဒ်သိးအံၤအဃိန့ၣ် ပဒိးန့ၢ်ဘၣ်စ့ၢ်ကီးပဝဲဒၣ်တၢ်ခွဲးတၢ်ယာ်တခါလၢ ပဒိကနၣ်ဘၣ် သရၣ်ဒိၣ်သမါထီသ့ၣ်တဖၣ်အတၢ်စံၣ်တဲၤတဲလီၤမ့ၢ်ဂ့ၤ, အတၢ်သိၣ်လိလံာ်စီဆှံသ့ၣ်တဖၣ်မ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်သ့ၣ်တဖၣ် သုးကျဲၤရၤလီၤဝဲဒၣ်စ့ၢ်ကီးန့ၣ်လီၤ. အဝဲအံၤစ့ၢ်ကီးမ့ၢ်တၢ်ဆိၣ်ဂ့ၤ ဒီးမ့ၢ်တၢ်ခွဲးတၢ်ယာ်တခါလၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဒိးန့ၢ်ဘၣ်အီၤလၢမုၢ်မဆါတနံၤညါအံၤန့ၣ်လီၤ. အဃိဒီးပစံးဘျုးက့ၤကစၢ်ယွၤလၢတၢ်မၤအသးခဲလၢာ်အဖီခိၣ်အဃိန့ၣ်လီၤ. ပတၢ်တိာ်ထူစံးဘၣ်ပှၤလၢ လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါန့ၣ်လီၤ. ဒီးတၢ်တိာ်ထူတမံၤအံၤန့ၣ် ဒိးသန့ၤထီၣ်အသးလၢလံာ်စီဆှံလွံၢ်တီၤန့ၣ်လီၤ. အခီၣ်ထံးတတီၤန့ၣ် ဖဲလံာ်ယဲၢ်မိၤၡ့အဆၢဒိၣ် 14 အဆၢဖိ 2, ဒီးခံတီၤတတီၤန့ၣ် ဖဲလံာ်ယိၤၡူအဆၢဒိၣ် 1 အဆၢဖိ 1 တုၤလၢ 3, ဒီးသၢတီၤတတီၤန့ၣ် ဖဲလံာ်မးသဲအဆၢဒိၣ် 28 အဆၢဖိ 18 တုၤလၢ 20, ဒီးလွံၢ်တီၤတတီၤန့ၣ် မ့ၢ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 15 တုၤလၢ 16 န့ၣ်လီၤ. အဃိဒီးဆၢကတီၢ်ခဲအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ် ဒ်ပတၢ်တိာ်ထူစံးဘၣ်ပှၤ လၢလၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါအဃိ ဒီးလၢတၢ်တိာ်ထူအံၤအဖီခိၣ်န့ၣ် ပကမၤလိသကိးလံာ်စီဆှံ ဒ်တၢ်ဘၣ်ထွဲအိၣ်ဝဲဒၣ်အသိးန့ၣ်လီၤ. တၢ်ဂ့ၢ်တၢတမံၤန့ၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးမၤလၢပှဲၤမူဒါ, မ့ၢ်လၢပမ့ၢ်ဘၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ် လၢယွၤဃုထၢပှၤလၢအဂီၢ်အဃိန့ၣ်လီၤ. မ့ၢ်လၢပမ့ၢ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ် လၢယွၤဃုထၢပှၤလၢအဂီၢ်အဃိန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 14 အဆၢဖိ 2 စံးဝဲဒၣ်, အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ဒီးယွၤဃုထၢသုဒ်သိးသုကကဲထီၣ်ပှၤတကလုာ် လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲး လၢဟီၣ်ခိၣ်ချၢအဖီခိၣ်လီၤ. ပမ့ၢ်ကွၢ်က့ၤ ပှၤအံၣ်စရ့လးဖိသ့ၣ်တဖၣ်အတၢ်စံၣ်စိၤတဲစိၤ, ကစၢ်ယွၤအဲၣ်အဝဲသ့ၣ်လီၤ. ကစၢ်ယွၤဃုထၢအဝဲသ့ၣ်တဖၣ်, ဒီးကစၢ်ယွၤအဝဲသ့ၣ်ထုးထီၣ်က့ၤအဝဲသ့ၣ်တဖၣ်လၢတၢ်စိာ်မၢကဲကုၢ်အလီၢ် လၢကီၢ်အဲၤကူပတူး, ဒီးတဆီဘၣ်တဆီ ကစၢ်ယွၤဆှၢအဝဲသ့ၣ်တဖၣ်ဆူကီၢ်တၢ်စံးပာ်န့ၣ်လီၤ. လၢတၢ်ဆှၢ ပှၤအံၣ်စရ့လးဖိသ့ၣ်တဖၣ်အပူၤန့ၣ် ကစၢ်ယွၤဆှၢအဝဲသ့ၣ်တဖၣ်လီၤလိၢ်လီၤလးလီၤ. လၢတၢ်လဲၤကျဲသ့ၣ်တဖၣ်အပူၤန့ၣ် လၢမုၢ်နၤ လၢမုၢ်ဆါ မ့ၢ်ဂ့ၤန့ၣ် ကစၢ်ယွၤဃုဘံၣ်ကယာ်ဘၢအဝဲသ့ၣ်တဖၣ်, ဒီးကစၢ်ယွၤလုၢ်အီၣ်လုၢ်အီအဝဲသ့ၣ်တဖၣ်လီၤ. ဒ်န့ၣ်အသိးန့ၣ် လၢတၢ်လဲၤခီဖျိအပူၤန့ၣ် အိၣ်ဒီးအကတီၢ်လၢကစၢ်ယွၤသိၣ်လိအဝဲသ့ၣ်တဖၣ် တကတီၢ်ဘၣ်တကတီၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးကစၢ်ယွၤအဲၣ်အဝဲသ့ၣ်တဖၣ် ဒီးကစၢ်ယွၤပာ်ထီၣ်ထီအဝဲသ့ၣ်တဖၣ်, ပမ့ၢ်ကွၢ်န့ၣ် တုၤလၢမုၢ်မဆါတနံၤလၢ်န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ထီၣ်ထီဘၣ်ဝဲဒၣ်လၢပှၤကလုာ်ဂၤသ့ၣ်တဖၣ်အကျါန့ၣ်လီၤ. ပမ့ၢ်ကွၢ်န့ၣ် လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်သ့တၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ဒုးတၢ်ယၤသ့ၣ်တဖၣ်မ့ၢ် လၢတၢ်ထူးတၢ်တီၤမ့ၢ်ဂ့ၤ, ဒီးလၢတၢ်သ့ကဲဘျုးလၢပှၤဂၤအဂီၢ်မ့ၢ်ဂ့ၤန့ၣ် ပကထံၣ်ဘၣ်ပဝဲဒၣ်လၢအဝဲသ့ၣ်တဖၣ် ဘၣ်တၢ်ပာ်ထီၣ်ထီန့ၣ်လီၤ. မုၢ်မဆါတနံၤအံၤ ပဝဲလၢပှၤလၢအစူၢ်က့ၤနာ်က့ၤယွၤတဖၣ်စ့ၢ်ကီးန့ၣ် ခီဖျိလၢကစၢ်ခရံာ်အသွံၣ်စီဆှံအဃိန့ၣ် ပကဲထီၣ်ဘၣ်ပှၤစီဆှံဒီးပှၤလုၢ်ဒိၣ်ပှ့ၤဒိၣ်တဖၣ်လၢကစၢ်ယွၤအဂီၢ် ဒီးလၢပှၤကလုာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးပဘၣ်သ့ၣ်ညါလီၤက့ၤပသး, ပမ့ၢ်ပှၤသ့ၣ်တဖၣ်လၢအိၣ်ဒီးပလုၢ်ပပှ့ၤန့ၣ်လီၤ. ကစၢ်ယွၤပာ်လုၢ်ပာ်ပှ့ၤပှၤလီၤ. ဒ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါအသိးန့ၣ်လီၤ. ဝံယၡါယၤအဆၢဒိၣ် 43 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်. မ့တမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယမဲာ်ညါ. အဃိသတးဒီး ဒ်ပမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါအသိးန့ၣ် ကစၢ်ယွၤတအဲၣ်ဒိးလၢပကတုၤလၢတၢ်ဟးဂီၤဘၣ်. ပမ့ၢ်ကွၢ်က့ၤလၢလံာ်စီဆှံအပူၤ ဖဲလံာ်ဝံယိၤနၤအပူၤန့ၣ် ပကထံၣ်ဘၣ်ပဝဲဒၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်, ပှၤဝ့ၢ်နံၤနဝ့ဖိသ့ၣ်တဖၣ်န့ၣ် နူက့ၣ်နၤယွၤ, မၤတၢ်ဒဲးဘး, အဃိဒီးကစၢ်ယွၤတဲဘၣ်ဝံယိၤနၤဒ်သိးကလဲၤတဲဘၣ်အဝဲသ့ၣ်တဖၣ်လၢ ကပီၢ်ယၢ်လီၤက့ၤအသး, မ့ၢ်တပီၢ်ယၢ်လီၤက့ၤအသးန့ၣ် အသီ 40 ပှဲၤထီၣ်ဒီးကစၢ်ယွၤကစံၣ်ညီၣ်အဝဲသ့ၣ်တဖၣ်န့ၣ်လီၤ. ဒီးစီၤယိၤနၤအနီၢ်ကစၢ်ဒၣ်ဝဲ ဒ်ကစၢ်ယွၤမၢလီၤအသိး, အခီၣ်ထံးတဘျီန့ၣ် အဝဲဃ့ၢ်ပူၤဖျဲးအသးလီၤ. ဘၣ်ဆၣ်လၢခံတဘျီန့ၣ် အဝဲလဲၤဒီးတဲဝဲဒၣ်ဒ်ကစၢ်ယွၤတဲအီၤအသိးန့ၣ်လီၤ. ဒီးအဝဲသ့ၣ်ညါဝဲဒၣ် ကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢအသးအိၣ်တၢ် ဒီးအဲၣ်တၢ် ဒီးသူၣ်ကညီၤသးကညီၤတၢ်လီၤ. အဃိသတးဒီး တဘျီတခီၣ်န့ၣ် ကစၢ်ယွၤန့ၣ် ဒ်အဝဲတဲဝဲဒၣ်အသိးလၢကစံၣ်ညီၣ်လီၤ. ဘၣ်ဆၣ်တစံၣ်ညီၣ်ဘၣ်. အဃိသတးဒီး အဝဲအဲၣ်ဒိးသ့ၣ်ညါဝဲဒၣ် ကစၢ်ယွၤကစံၣ်ညီၣ်ဝဲဒၣ် ပှၤဝ့ၢ်နံၤနဝ့ဖိသ့ၣ်တဖၣ်အဃိဒီး ဖဲအဝဲလဲၤတဲဘၣ်ဝဲဒၣ် ပှၤဝ့ၢ်နံၤနဝ့ဖိသ့ၣ်တဖၣ်ဝံၤန့ၣ် အဝဲအိၣ်ခိးကွၢ်ဝဲဒၣ်လီၤ. ဆၢကတီၢ်ဖဲန့ၣ် ကစၢ်ယွၤကတဲာ်ကတီၤန့ၢ်အီၤ မၢ်တိတထံးလၢကကဲထီၣ်တၢ်ကဒုလၢအဂီၢ်န့ၣ်လီၤ. ဖဲအဝဲအိၣ်လၢသ့ၣ်တထံးအဖီလာ်ဒီးခိးကွၢ်ဝဲအဆၢကတီၢ်, ဘၣ်ဆၣ်ဖဲမုၢ်ဆ့ၣ်ထီၣ်နံၤန့ၣ် ခီဖျိလၢတၢ်ဖိဃၢ်ဖိတဘိအဃိန့ၣ် သ့ၣ်တထံးအံၤန့ၣ် အလၣ်သ့ၣ်တဖၣ်ဟါမၢ်ကွံာ်ဝဲဒၣ် ဒီးတဒိးန့ၢ်ဘၣ်ဝဲတၢ်ကဒုလၢၤဘၣ်. ဖဲန့ၣ်စီၤယိၤနၤအသးထီၣ်ဝဲဒၣ် ဒီးမၢ်တိတထံးအံၤန့ၣ်လီၤ. ဖဲန့ၣ်ကစၢ်ယွၤတဲဘၣ်အီၤ, သ့ၣ်တထံးလၢနတသူၣ်လီၤဒၣ်လဲာ်န့ၣ် နမ့ၢ်လီၤကီဘၣ်ထဲအံၤညါန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်လၢကတုၤဆူတၢ်ဟးဂီၤန့ၣ် ယတသးလီဘၣ်, ယတလီၤကီဘၣ်ဒီးကအိၣ်ဧါ, ကစၢ်ဒုးနၢ်ပၢၢ်အီၤဒ်န့ၣ်လီၤ. အဃိသတးဒီး ပမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါ, ကစၢ်ယွၤတအဲၣ်ဒိးလၢပကတုၤဆူတၢ်ဟးဂူာ်ဟးဂီၤဘၣ်. အဃိဒီး ဖဲလံာ်ယိၤဟၣ်အဆၢဒိၣ် 13 စ့ၢ်ကီးပာ်ဖျါဝဲဒၣ်, ဒ်သိးဒီး ပသုတတုၤဆူတၢ်ဟးဂူာ်ဟးဂီၤတဂ့ၤ, ဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ်, ကစၢ်ယွၤဟ့ၣ်ပှၤ ဖိခွါကစၢ်ယ့ၣ်ၡူးခရံာ် ဒ်သိးဒီးကဟ့ၣ်ပှၤတၢ်အုၣ်က့ၤခီၣ်က့ၤတၢ်မူအထူအယိာ်, ဒီးဒ်သိးဒီးပသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ်လီၤ. အဃိဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲးန့ၣ်, ပမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်လီၤ. ပမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယ့ၣ်ၡူးခရံာ်အဂီၢ်လီၤ. ဒ်န့ၣ်အသိးန့ၣ် လၢတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အတၢ်ဒိၣ်ထီၣ်အဂီၢ်န့ၣ်, ပမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ယွၤအမဲာ်ညါလီၤ. အဃိဒီးတၢ်ခွဲးတၢ်ယာ်လၢတူၢ်အိၣ်ပှၤသ့ၣ်တဖၣ်န့ၣ်, မ်ကမ့ၢ်ပှၤသ့ၣ်တဖၣ်လၢဂုာ်ဟံးဃာ် ဒီးမၤလၢပှဲၤပမူပဒါသ့ၣ်တဖၣ်န့ၣ်တက့ၢ်. တၢ်ခံဘီတဘီန့ၣ်မ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးမၤလၢပှဲၤမူဒါ, မ့ၢ်လၢပမ့ၢ်ဘၣ်ပှၤန့ၢ်ဘၣ်သါတၢ်တဖၣ်အဃိန့ၣ်လီၤ. မ့ၢ်လၢပမ့ၢ်ဘၣ်ပှၤန့ၢ်ဘၣ်သါတၢ်တဖၣ်အဃိန့ၣ်လီၤ. လံာ်ယိၤၡူ အဆၢဒိၣ် 1 အဆၢဖိ 1 တုၤလၢ 3 ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်တဖၣ်အခီၣ်ယီၢ်လီၤသးအလီၢ်န့ၣ် ကကဲထီၣ်တၢ်န့ၢ်သါန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်ဒိးန့ၢ်ဘၣ်တၢ်န့ၢ်သါကီၢ်တၢ်စံးပာ် ခီဖျိလၢကစၢ်ယွၤဆှၢအဝဲသ့ၣ်တဖၣ်, ပၢအဝဲသ့ၣ်တဖၣ်, ဒီးမၤစၢၤအဝဲသ့ၣ်တဖၣ်, ဒီးအဒိၣ်ကတၢၢ်န့ၣ် ခီဖျိလၢကစၢ်ယွၤအစိကမီၤအိၣ်ဒီးအဝဲသ့ၣ်တဖၣ်, ဒီးမၤတၢ်လၢအဝဲသ့ၣ်တဖၣ်အဂီၢ်အဃိန့ၣ်လီၤ. အဃိဒီးတၢ်န့ၢ်သါသ့ၣ်တဖၣ်လၢပဒိးန့ၢ်ဘၣ်အံၤန့ၣ် ပကဘၣ်ပာ်ကဲအီၤ, ဒီးပကဘၣ်ပၢၤဃာ်အီၤဂ့ၤဂ့ၤကလဲာ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ပဝဲဒၣ် စီၤအ့ၡီၤအတၢ်အိၣ်မူန့ၣ်လီၤ. အဝဲဒၣ်ဒိးန့ၢ်ဘၣ်ဝဲဒၣ်ဖိဝဲၢ်ကိအတၢ်ဆိၣ်ဂ့ၤ, သနာ်က့န့ၣ် ခီဖျိလၢအဝဲဒၣ်တပာ်လုၢ်ပာ်ပှ့ၤဝဲဒၣ်, တပာ်ကဲဝဲဒၣ်, တပၢၤဃာ်ဝဲဒၣ်အဃိသတးဒီး ဆါလီၤကွံာ်န့ၢ်ဝဲအပုၢ်စီၤယၤကိာ်န့ၣ်လီၤ. အဃိဒီးစီၤယၤကိာ်ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ် လၢစီၤအ့ၡီၤကြၢးဒိးန့ၢ်သ့ၣ်တဖၣ်န့ၣ်လီၤ. အဃိဒီးပဝဲလၢအမ့ၢ်ယွၤအဖိသ့ၣ်တဖၣ်စ့ၢ်ကီးန့ၣ် ပန့ၢ်ဘၣ်သါဘၣ်တၢ်လၢယွၤအိၣ်ဝဲဒၣ်အါမးန့ၣ်လီၤ. တၢ်လၢပထံၣ်ဘၣ်လၢပမဲာ်သ့သ့ၣ်တဖၣ်မ့ၢ်ဂ့ၤ, တၢ်လၢပတထံၣ်ဘၣ်လၢခဲကိာ်တဃာ်အဂီၢ်မ့ၢ်ဂ့ၤန့ၣ်, ဒီးပဒိးန့ၢ်ဘၣ်ပဝဲဒၣ်တၢ်န့ၢ်သါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒ်န့ၣ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်, ဒီးပန့ၢ်သါဘၣ်ဝဲဒၣ်တၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်လၢအမ့ၢ်ဝဲဒၣ် ကစၢ်ယွၤလၢအတ့လီၤပှၤ, လၢအအဲၣ်ပှၤ, ဒီး အပၢပၢၤပှၤတဂၤအံၤန့ၣ် သ့ၣ်ညါဘၣ်ပဝဲဒၣ်. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤ တၢ်မူအထူအယိာ်, တၢ်စူၢ်တၢ်နာ်, အတၢ်န့ၢ်သါဝဲအံၤစ့ၢ်ကီး ပဒိးန့ၢ်ဘၣ်ပဝဲဒၣ်. တကးဒံးဘၣ် သးစီဆှံကစၢ်လၢအပၢပှၤဆှၢပှၤအံၤစ့ၢ်ကီးလၢ ပဒိးန့ၢ်ဘၣ်ပဝဲဒၣ်တၢ်န့ၢ်သါသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပန့ၢ်ဘၣ်တၢ်န့ၢ်သါသ့ၣ်တဖၣ်လၢအမ့ၢ်ဝဲတၢ်သ့ၣ်ညါထူတၢ်သ့ၣ်ညါယွၤန့ၣ်လီၤ. ဒ်န့ၣ်အသိးန့ၣ် ပန့ၢ်ဘၣ်စ့ၢ်ကီးတၢ်န့ၢ်သါလၢအမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢအမူဝဲ, ဒီးနဲၣ်ပကျဲလၢအကတိၤတၢ်ဒီးပှၤ, ဒီးကဲထီၣ်သးအဂံၢ်ဘါ ဟ့ၣ်ပှၤတၢ်ဂံၢ်တၢ်ဘါ, ဒီးယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤလၢပဒိးန့ၢ်ဘၣ်အီၤဒ်မ့ၢ်တၢ်န့ၢ်သါသ့ၣ်တဖၣ်အသိးစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ကစၢ်ခရံာ် ခီဖျိလၢပစူၢ်က့ၤနာ်က့ၤကစၢ်ခရံာ်အဃိန့ၣ်န့ၣ် ပဒိးန့ၢ်ဘၣ်ကစၢ်ခရံာ်, ဒီး ခီဖျိလၢကစၢ်ခရံာ် လၢအပှ့ၤက့ၤပှၤလၢပသးသမူလၢတၢ်ဟးဂီၤအဃိသတးဒီး ပဒိးန့ၢ်ဘၣ်က့ၤစ့ၢ်ကီး တၢ်အုၣ်က့ၤခီၣ်က့ၤတၢ်အမူထူယိာ်, အဝဲအံၤစ့ၢ်ကီးန့ၣ် မ့ၢ်တၢ်န့ၢ်သါလၢပဒိးန့ၢ်ဘၣ် ခီဖျိလၢကစၢ်ယ့ၣ်ၡူးခရံာ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ပဒိးန့ၢ်ဘၣ်စ့ၢ်ကီးတၢ်န့ၢ်သါလၢအမ့ၢ်ဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်လၢ ပဖံးသကိးမၤသကိးဘၣ်အီၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. အဃိဒီးဖဲလံာ်ရိမ့ၤအဆၢဒိၣ် 8 အဆၢဖိ 17 န့ၣ်စံးဝဲဒၣ်, ဒီးပမ့မ့ၢ်အဖိဒီး ပမ့ၢ်စ့ၢ်ကီးပှၤန့ၢ်ဘၣ်သါတၢ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးန့ၣ်လီၤ. ပမ့ၢ်ယွၤအဖိ, ပမ့ၢ်ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်သ့ၣ်တဖၣ်အဃိသတးဒီး ပတဲပဝဲဒၣ်တသ့လၢပကအိၣ်ဘၣ်ထဲတၢ်အမုာ်, ကဘၣ်ထဲတၢ်အမုာ်ဒီးပှၤထီဘိတသ့ဘၣ်. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ပကအိၣ်စ့ၢ်ကီးဒီးတၢ်ကီတၢ်ခဲသ့ၣ်တဖၣ်လၢပဘၣ်လဲၤခီဖျိဘၣ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်, တၢ်နးတၢ်ဖှီၣ်သ့ၣ်တဖၣ် ကဘၣ်ပှၤအံၤစ့ၢ်ကီးန့ၣ်လီၤ. အဃိဒီးဒ်ကစၢ်ယ့ၣ်ၡူးခရံာ်အဝဲဒၣ်ဒိးဝဲဒၣ်တၢ်နးတၢ်ဖှီၣ်သ့ၣ်တဖၣ်, ဒီးဒိးဘၣ်တၢ်မၤလၤကပီၤအသိးန့ၣ်န့ၣ် ပဝဲသ့ၣ်တဖၣ်ဖဲပအိၣ်မူလၢဟီၣ်ခိၣ်အံၤစ့ၢ်ကီး ခီဖျိလၢပဒိးဃုာ်တၢ်နးတၢ်ဖှီၣ်ဒီးကစၢ်ခရံာ်အဃိသတးဒီး မုၢ်ကအိၣ်ဝဲတနံၤန့ၣ် ပကဒိးန့ၢ်ဘၣ်ဃုာ်တၢ်လၤကပီၤဃုာ်ဒီးကစၢ်ခရံာ်စ့ၢ်ကီးန့ၣ်လီၤ. ဖဲလံာ် 1 ပ့းတရူးအဆၢဒိၣ် 1 အဆၢဖိ 3, 4 န့ၣ် ပာ်ဖျါထီၣ်ဝဲဒၣ် လၢကစၢ်ခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအဃိ, ဆူတၢ်န့ၢ်သါလၢအတဟးဂီၤဘၣ်, ဒီးတဘၣ်အၢဘၣ်, ဒီးတလီၤညွံးဘၣ်အပူၤ တၢ်ပာ်ဝဲလၢသုဂီၢ်လၢမူခိၣ်န့ၣ်လီၤ. အဃိဒီး ဒ်ပမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ယွၤအသိးန့ၣ်န့ၣ်, ခီဖျိလၢကစၢ်ခရံာ်အတၢ်ဂဲၤဆၢထၢၣ်လၢတၢ်သံအဃိန့ၣ် ပအိၣ်ဒီးတၢ်န့ၢ်သါလၢအဘၣ်တၢ်ကတဲာ်ကတီၤန့ၢ်ဃာ်ပှၤ လၢပဂီၢ် လၢအတဟးဂီၤဘၣ်, လၢတဘၣ်အၢဘၣ်, ဒီးတလီၤညွံးဘၣ်, ဒီးအိၣ်ဝဲဒၣ်လၢ ဘၣ်တၢ်ကတဲာ်ကတီၤန့ၢ်ပာ်စၢၤပဂီၢ် လၢအိၣ်ကတဲာ်ကတီၤပာ်စၢၤအသးလၢမူခိၣ်န့ၣ်လီၤ. အဃိသတးဒီးပမ့ၢ်ဘၣ်ပှၤန့ၢ်ဘၣ်သါတၢ်သ့ၣ်တဖၣ်, ဒီးပမ့ၢ်ဘၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ယွၤအမဲာ်ညါန့ၣ်လီၤ. တၢ်န့ၢ်သါလၢပဒိးန့ၢ်ဘၣ်သ့ၣ်တဖၣ်အံၤန့ၣ် ပပှ့ၤအီၤလၢထူလၢစ့တန့ၢ်ဘၣ်. အဃိဒီးတၢ်န့ၢ်သါလၢပဒိးန့ၢ်ဘၣ်သ့ၣ်တဖၣ်အံၤန့ၣ်န့ၣ် မ်ပကဟ့ၣ်ခီဟ့ၣ်နီၤ ဆူပှၤတစိၤဘၣ်တစိၤ ဒ်သိးအဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်ဝဲဒၣ် တၢ်န့ၢ်သါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးမၤလၢပှဲၤမူဒါ လၢကစၢ်ခရံာ်မၤလိာ်ပှၤတက့ၢ်. လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးမၤလၢပှဲၤမူဒါလၢကစၢ်ခရံာ်မၤလိာ်ပှၤတက့ၢ်. လံာ်မးသဲအဆၢဒိၣ် 28 အဆၢဖိ 18 တုၤလၢ 20 ပာ်ဖျါထီၣ်ဝဲဒၣ်ကစၢ်ခရံာ်အတၢ်မၤလိာ်ဖးဒိၣ် လၢပကလဲၤဒုးကဲထီၣ်ပှၤကလုာ်တဖၣ်လၢကစၢ်ခရံာ်အပျဲၢ်အဘီၣ်န့ၣ်လီၤ. တၢ်သးခုကစီၣ်အတၢ်မၤဖးဒိၣ်တခါအံၤ လၢခရံာ်မၢလီၤပှၤန့ၣ် ပကဘၣ်မၤအီၤန့ၣ်လီၤ. ပှၤလၢအပိာ်တ့ၢ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အတၢ်ဟ့ၣ်လီၤအသး, အတၢ်တူၢ်ဆါခီၣ်ဆါအသး, အတၢ်ဟ့ၣ်လီၤတ့ၢ်အသွံၣ်အစီၤ, နီၢ်ခိသ့ၣ်နီၢ်သးသ့ၣ်တဖၣ်အဃိသတးဒီး ပကထံၣ်ဘၣ်ပဝဲဒၣ်လၢမုၢ်မဆါတနံၤညါအံၤန့ၣ် ပှၤစူၢ်က့ၤနာ်က့ၤတၢ်ခရံာ်သ့ၣ်တဖၣ်အိၣ်ဝဲဒၣ်အါမးလၢဟီၣ်ခိၣ်ဒီဘ့ၣ်န့ၣ်လီၤ. ကစၢ်ခရံာ်မၤတ့ၢ်ဝဲဒၣ်တၢ်သးခုကစီၣ် ဖဲအဝဲအိၣ်မူလၢဟီၣ်ခိၣ်အခါ ခီဖျိလၢတၢ်စံၣ်တဲၤတဲလီၤမ့ၢ်ဂ့ၤ, ခီဖျိလၢတၢ်မၤဘျါက့ၤပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်မၤဘျါ တၢ်သိၣ်က့ၤသီက့ၤတၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပမ့ၢ်ကွၢ်စ့ၢ်ကီး missionary သ့ၣ်တဖၣ် ဖဲအဝဲသ့ၣ်တဖၣ်ဟဲစိာ်တၢ်သးခုကစီၣ် လၢပထံပကီၢ်အံၤစ့ၢ်ကီးန့ၣ် တၢ်သးခုကစီၣ်လၢအဝဲသ့ၣ်တဖၣ်မၤဝဲန့ၣ် မ့ၢ်တၢ်သးခုကစီၣ်လၢပှၤလၢကိးကပၤဒဲး လၢပကိးအီၤလၢ holistic mission န့ၣ်လီၤ. လၢတၢ်ကူၣ်ဘၣ်ကူၣ်သ့အဂီၢ်န့ၣ် အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ် mission ကၠိသ့ၣ်တဖၣ်, ဒီးလၢတၢ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ် တၢ်ခုကယာ်က့ၤပှၤဆူးပှၤဆါသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ်အိးထီၣ်ဝဲဒၣ် mission အတၢ်ဆါဟံၣ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် ဖဲပတဲတၢ်သးခုကစီၣ်အတၢ်မၤန့ၣ် တၢ်သးခုကစီၣ်အတၢ်မၤလၢပမၤအီၤသ့ၣ်တဖၣ်အံၤန့ၣ်န့ၣ် တၢ်သးခုကစီၣ်လၢပှဲၤလၢကိးကပၤဒဲးအဂီၢ်အံၤန့ၣ် မ့ၢ်စ့ၢ်ကီးတၢ်အကါဒိၣ်တခါလၢပကဘၣ်မၤအီၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ပကဘၣ်မၤအီၤအကျိၤအကျဲသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဒီးတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပကဘၣ်စးထီၣ်မၤအီၤ အခီၣ်ထံးလၢပဟံၣ်ပူၤဃီပူၤလၢအဆိကတၢၢ်န့ၣ်လီၤ. ပဖိပလံၤသ့ၣ်တဖၣ် ဒ်သိးဒီးကသ့ၣ်ညါထူကသ့ၣ်ညါယွၤ, ကပာ်ဒိၣ်ပျံၤယွၤ, ဒီးအိၣ်မူဒံးတၢ်ဘၣ်ယွၤအသး, ဒီးအိၣ်ဒီးတၢ်သးခုကစီၣ်အသးသ့ၣ်တဖၣ်အဂီၢ်န့ၣ် ပကဘၣ်ကတဲာ်ကတီၤအဝဲသ့ၣ်တဖၣ် စးထီၣ်လၢပဟံၣ်ပဃီ လၢခရံာ်ဖိဟံၣ်ဖိဃီဖိန့ၣ်လီၤ. ဒ်သိးဒီးအဝဲသ့ၣ်တဖၣ်အတၢ်အိၣ်မူန့ၣ် ကကဲထီၣ်ဝဲဒၣ်ဒ်တၢ်ကပီၤဖိသ့ၣ်တဖၣ်အသိး, ဒီးကကဲထီၣ်ဒ်အံသၣ်သ့ၣ်တဖၣ်အသိးန့ၣ် ပကဘၣ်စးထီၣ်လၢဟံၣ်ပူၤဃီပူၤလၢအဆိန့ၣ်လီၤ. အဃိဒီးဒ်ပမ့ၢ်ပှၤလၢအစူၢ်က့ၤတၢ်က့ၤတၢ်သ့ၣ်တဖၣ်အသိးန့ၣ်န့ၣ် ပအိၣ်ဒီးမူဒါလၢခရံာ်တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်, ဒီးအဒိၣ်ကတၢၢ်လၢကစၢ်ယွၤအလၤကပီၤအိၣ်ဖျါထီၣ်အဂီၢ်န့ၣ်လီၤ. အဃိဒီးဒ်သိးဒီးပကမၤလၢပှဲၤပမူဒါလၢကစၢ်ခရံာ်မၤလိာ်ပှၤအဂီၢ်န့ၣ် အဝဲအံၤမ့ၢ်ဝဲဒၣ်ပမူပဒါလၢပကဘၣ်မၤအီၤန့ၣ်လီၤ. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်အဝဲကဘၣ်ကဲထီၣ်ဝဲဒၣ်ပ model ပဒိဂ့ၤလၢပကမၤလၢပှဲၤမူဒါလၢပကဘၣ်မၤအီၤသ့ၣ်တဖၣ် လၢတၢ်သးခုကစီၣ်အတၢ်ဖံးတၢ်မၤအတၢ်ဒိၣ်ထီၣ်လဲၤထီၣ်သ့ၣ်တဖၣ်အံၤအဂီၢ်န့ၣ်လီၤ. တၢ်ဂ့ၢ်လွံၢ်မံၤတမံၤဒီးအကတၢၢ်တမံၤန့ၣ်မ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးမၤလၢပှဲၤမူဒါ မ့ၢ်လၢယွၤဃုထၢပှၤဒ်သိးပကသၣ်ထီၣ်တၤသၣ်လၢအဂ့ၤတဖၣ်အဂီၢ်န့ၣ်လီၤ. မ့ၢ်လၢယွၤဃုထၢပှၤဒ်သိးပကသၣ်ထီၣ်တၤသၣ်လၢအဂ့ၤတဖၣ်အဂီၢ်အဃိန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 16 သိၣ်လိပှၤ ဒ်သိးပကသ့ၣ်ညါပတၢ်မ့ၢ်တၢ်, ဒီးပတၢ်မ့ၢ်တၢ်အံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဃုထၢပှၤ, ကစၢ်ယွၤအတၢ်ကိးပှၤ, ဒီးပကသ့န့ၢ်ထီၣ်ဘၣ်ပသးလၢယွၤအပူၤန့ၣ်လီၤ. လံာ်ယိၤဟၣ်အဆၢဒိၣ် 15 န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အဝဲဒၣ်ဒိလီၤဝဲဒၣ်အသးဒ်စပံးမုၢ်အသိး, ဒီးပဝဲသ့ၣ်တဖၣ်န့ၣ် ဒ်ပမ့ၢ်အဝဲဒၣ်ဒ့အဖီသ့ၣ်တဖၣ်အသိးန့ၣ်လီၤ. ပကဘၣ်အိၣ်စဲဘူးဒီးအီၤထီဘိ, ဒ်သိးဒီးပကသၣ်ထီၣ်ဝဲဒၣ်အါဖျၢၣ်အဂီၢ်န့ၣ်လီၤ. ကစၢ်ခရံာ်အဲၣ်ဒိးဝဲဒၣ်လၢပကသၣ်ထီၣ် အစး 30, အစး 60, အစး 100 န့ၣ်လီၤ. ဘၣ်ဆၣ်ဒီးပမ့ၢ်တအိၣ်စဲဘူးဒီးထူၣ်မိၢ်ပှၢ်အံၤဒီး ပကလီၤယွံၢ်လီၤဘဲကွံာ်, ဃ့ထီကွံာ်ဝဲဒၣ်, ဒီးပကတူၢ်ဝဲဒၣ်ဆူတၢ်ဟးဂူာ်ဟးဂီၤန့ၣ်လီၤ. ပကကဲထီၣ်ဘၣ်တၢ်လၢအတဂိာ်တသီၣ်ဘၣ်တဖၣ်န့ၣ်လီၤ. ဒ်ပမ့ၢ်ယွၤအပှၤဃုထၢသ့ၣ်တဖၣ်အသိးန့ၣ်, တၢ်ခွဲးတၢ်ယာ်လၢပဒိးန့ၢ်ဘၣ်သ့ၣ်တဖၣ်အံၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဒီးမၤလၢပှဲၤမူဒါလၢပကဘၣ်မၤအီၤတဖၣ်န့ၣ်လီၤ. ခီဖျိလၢပအိၣ်စဲဘူးဒီးထူၣ်မိၢ်ပှၢ်လၢအမ့ၢ်ကစၢ်ခရံာ်အဃိဒီး, တၢ်လၢခရံာ်မၢပှၤသ့ၣ်တဖၣ်န့ၣ် ပကဘၣ်မၤတဖၣ်န့ၣ် ပကမၤလၢပှဲၤဘၣ်အီၤ, ဒီးပကသၣ်ထီၣ်ဘၣ်တၤသၣ်လၢအဂ့ၤသ့ၣ်တဖၣ်န့ၣ်လီၤ. ပမ့ၢ်တသၣ်ထီၣ်ဘၣ်တၤသၣ်ဘၣ်ဒီး ပကဘၣ်တၢ်ကူၣ်ကွံာ်ပှၤန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 13 အဆၢဖိ 6 တုၤလၢ 9 န့ၣ် ပာ်ဖျါထီၣ်ဝဲဒၣ် ချၢၣ်ဒၢတထံးလၢ သၣ်တအိၣ်ဘၣ်လၢတထံးအထံးအဂ့ၢ်န့ၣ်လီၤ. ပမ့ၢ်ကွၢ်န့ၣ် ချၢၣ်ဒၢတထံးအံၤန့ၣ် ကစၢ်ခရံာ်ဖဲအဝဲဟးဝ့ၤဝီၤတၢ်ဒီးလဲၤဆူချၢၣ်ဒၢတထံးအံၤလၢကဒ့အိၣ်ဝဲဒၣ်အသၣ်အဂီၢ်န့ၣ် တထံၣ်န့ၢ်ဘၣ်ဝဲဒၣ်အသၣ်လၢအလိၤဘၣ်. ဒီးသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ချၢၣ်ဒၢတထံးအံၤန့ၣ် တသၣ်ထီၣ်န့ၣ် အိၣ်ဝဲဒၣ် 3 နံၣ်လံ. အဃိဒီးကစၢ်ခရံာ်တဲဘၣ်တၤသၣ်လီၢ်အကစၢ်လၢ ကကူၣ်ကွံာ်ဝဲဒၣ်သ့ၣ်အံၤအဂီၢ်န့ၣ်လီၤ. အဝဲဒၣ်စံးစ့ၢ်ကီးဝဲဒၣ်လၢ သ့ၣ်တထံးန့ၣ် အိၣ်နီၣ်ဟီၣ်ခိၣ်စ့ၢ်ကီးန့ၣ်လီၤ. အဃိဒီးပမ့ၢ်တသၣ်ထီၣ်ဘၣ်ဒီး ပကလီၤဂာ်ဒီးသ့ၣ်တထံးအံၤ လၢအအိၣ်နီၣ်ဟီၣ်ခိၣ်စ့ၢ်ကီးန့ၣ်လီၤ. အဃိဒီးပတအဲၣ်ဒိးကဲထီၣ်ပှၤလၢအအိၣ်နီၣ်ဟီၣ်ခိၣ်နီတဂၤဘၣ်. မ့မ့ၢ်တခီန့ၣ် ပအဲၣ်ဒိးကဲထီၣ်ဒၣ်ပှၤလၢသၣ်ထီၣ်တၤသၣ်လၢအဂ့ၤသ့ၣ်တဖၣ်န့ၣ်လီၤ. ဖဲလံာ်လူၤကၣ်အဆၢဒိၣ် 3 အဆၢဖိ 9 န့ၣ် ပာ်ဖျါဝဲဒၣ်ဒ်လဲၣ်. ခဲကနံၣ်အံၤဒၣ်လဲာ် ကွါအိၣ်ပာ်လီၤသးလၢအခီၣ်ထံးလံ. မၤသးဒ်န့ၣ်ဒီး ကယဲၢ်သ့ၣ်လၢအတသၣ်ထီၣ်တၤသၣ်လၢအဂ့ၤတထံးလၢ်လၢ်န့ၣ် ဘၣ်ကူၣ်ကွံာ်ဒီးဘၣ်ဘျုးလီၤကွံာ်ဆူမ့ၣ်အူပူၤန့ၣ်လီၤ. အဃိသတးဒီး ဒ်သိးဒီးပကမၤလၢပှဲၤပမူပဒါ လၢပကဟံးန့ၢ်တၢ်ခွဲးတၢ်ယာ် ဒီးပကမၤလၢမၤပှဲၤမူဒါအဂီၢ်န့ၣ် ပမ့ၢ်ကစၢ်ယွၤ ပှၤဃုထၢဖိသ့ၣ်တဖၣ် လၢကစၢ်ယွၤဃုထၢထီၣ်ပှၤ ဒ်သိးပကသးထီၣ်အါထီၣ်အဂီၢ်န့ၣ်လီၤ. အဃိဒီးမ်ပကမ့ၢ်ပှၤသ့ၣ်တဖၣ်လၢသးထီၣ်တာ်သးလၢအဂ့ၤသ့ၣ်တဖၣ်, ဒီးမၤလၢပှဲၤပမူဒါလၢဟီၣ်ခိၣ်အံၤန့ၣ်တက့ၢ်. ဒ်တၢ်တိာ်ထူစံးဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးမၤလၢပှဲၤမူဒါအသိးန့ၣ်, ကါဒိၣ်ဝဲဒၣ်လၢပကဘၣ်သ့ၣ်ညါလၢပမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ယွၤအဂီၢ်န့ၣ်လီၤ. ကစၢ်ယွၤဃုထၢပှၤ, ဒီးဒ်ပှၤလၢအန့ၢ်ဘၣ်သါတၢ်သ့ၣ်တဖၣ်အသိးန့ၣ်ဒီး, တကးဒံးဘၣ် ကစၢ်ယွၤဟ့ၣ်ပှၤမူဒါလၢပကမၤတၢ်သးခုကစီၣ်အတၢ်ဖံးတၢ်မၤ လၢပန့ၢ်ဘၣ်သါဘၣ်အံၤန့ၣ်န့ၣ် ပကရၤလီၤအီၤ, ဒီးမၤလၢပှဲၤပမူပဒါသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိသတးဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးဒ်ပမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်, မုၢ်မဆါတနံၤညါအံၤလၢခရံာ်တၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ်, တၢ်မၤသကိးသ့ၣ်တဖၣ်ကအိၣ်ဝဲဒၣ်အက့ၢ်အဂီၤအကလုာ်ကလုာ်န့ၣ်လီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်မ့ၢ်ဂ့ၤ, တၢ်အိၣ်ဖှိၣ်အတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, လၢတၢ်မၤဂ့ၤမၤစၢၤဘၣ်ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးန့ၣ် လၢတၢ်လိၣ်ဘၣ်သ့ၣ်တဖၣ်လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤအဂီၢ်န့ၣ်, တၢ်သးခုကစီၣ်အတၢ်ဖံးတၢ်မၤလၢ ပကဘၣ်မၤသကိးပဝဲဒၣ်ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. အဃိဒီးလၢတၢ်ဖံးသကိးမၤသကိးသ့ၣ်တဖၣ် လၢတၢ်ဂ့ၤသ့ၣ်တဖၣ်အံၤအဖီခိၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ကဲဝဲအီၤ ဒ်အမ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢပဒိးန့ၢ်ဘၣ်အီၤအသိး, ဒီးပကထံၣ်န့ၢ်အီၤလၢတၢ်ခွဲးတၢ်ယာ်လၢကစၢ်ယွၤဒုးမၤပှၤ, ဒီးပကမၤလၢပှဲၤသကိးပမူဒါလၢ ကစၢ်ယွၤမၢပှၤ, ဒီးကစၢ်ယွၤဟ့ၣ်မူဟ့ၣ်ဒါပှၤသ့ၣ်တဖၣ်န့ၣ်တက့ၢ်. ခီဖျိလၢ ပဟံးန့ၢ်ခွဲးယာ်လၢတၢ်မၤသကိးသ့ၣ်တဖၣ်အံၤအဃိ, ဒီးပမၤလၢပှဲၤပမူဒါသ့ၣ်တဖၣ်အဃိန့ၣ်ဒီး, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်လၢပဃိ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ် တုၤတၢ်လၢတၢ်ပှဲၤတစုန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.